ဆိစံးဘျုးဘၣ်ကစၢ်ယွၤအဘျုးအဖှိၣ် လၢဟ့ၣ်ယၤတၢ်ခွဲးတၢ်ယာ် လၢယကစံးကတိၤကစၢ်ယွၤအကလုၢ်ကထါန့ၣ်လီၤ. စံးဘျုးဘၣ်စ့ၢ်ကီးပှၤဘၣ်မူဘၣ်ဒါ လၢဆီထံသီတၢ်အိၣ်ဖှိၣ်ဖိကိးဂၤဒဲး လၢဟ့ၣ်ယၤတၢ်ခွဲးတၢ်ယာ် ဒီးတၢ်အိၣ်ဖှိၣ်ဖိကိးဒံနီၢ်ဂၤဒဲးန့ၣ်လီၤ. ဖးဒိကနၣ်လံာ်စီဆှံတတီၤ ဖျါဖဲ 5 မိၤၡ့ အဆၢဒိၣ် 6 ဆၢဖိ 7, ဒီးနဘၣ်သိၣ်က့ၤသီက့ၤနဖိနလံၤလၢအီၤ, ဒီးတုၤနဆ့ၣ်နီၤလၢနဟံၣ်ပူၤ, ဒီးတုၤနပိာ်ကျဲ, ဒီးတုၤနမံလီၤ, ဒီးတုၤနဂဲၤဆၢထၢၣ်, ဒီးနဘၣ်ကတိၤတၢ်လၢအဂ့ၢ်အကျိၤလီၤ. တနွံညါအံၤန့ၣ် မ့ၢ်ဝဲဒၣ်ပၢ်အမုၢ်နံၤန့ၣ်လီၤ. အဃိန့ၣ် အခီၣ်ထံးကတၢၢ်န့ၣ် အဲၣ်ဒိးဆၢဂ့ၤဆၢဝါ ပၢ်သ့ၣ်တဖၣ်အံၤန့ၣ်လီၤ. အဃိန့ၣ် လၢပၢ်မုၢ်နံၤတဘျီအံၤ ဆၢဂ့ၤဘၣ် ပၢ်သးပှၢ်, ပၢ်သးစၢ်, ပၢ်လၢအအိၣ်တဆူၣ်တချ့, ဒီးပၢ်လၢအအိၣ်ဆူၣ်အိၣ်ချ့, ဒီးပၢ်လၢအအိၣ်လၢတၢ်လီၢ်ကိးပူၤဒဲး, မ်သုကပူၤဖျဲးဒီးတၢ်အၢတၢ်သီ, မ်သုကပှဲၤဒီးတၢ်အိၣ်ဆူၣ်အိၣ်ချ့, တၢ်ဂံၢ်တၢ်ဘါ, မၤန့ၢ်အီၣ်ကဲ, ပူၤဒုၣ်ပူၤဒါ, ဒီးမ်ယွၤဆိၣ်ဂ့ၤသုထူးထူးတီၤတီၤန့ၣ်တက့ၢ်. လၢဟံၣ်ပူၤန့ၣ် ပၢ်သ့ၣ်တဖၣ်န့ၣ် မ့ၢ်ဝဲဒၣ်ပှၤလၢအလုၢ်ဒိၣ်ပှ့ၤဒိၣ်, ဒီးမ့ၢ်ဝဲဒၣ်ပှၤလၢအကါဒိၣ်ဝဲဒၣ်ဒိၣ်မးန့ၣ်လီၤ. အဝဲသ့ၣ်ကါဒိၣ်ဝဲဒၣ်ဒ်လဲၣ်န့ၣ် ပမ့ၢ်ကွၢ်လၢ လံာ်မဲာ်ဖျၢၣ်ဖိလၢအမ့ၢ်ဝဲဒၣ် father န့ၣ် ပာ်ဖျါဝဲဒၣ် ဖျိဖျိဖျါဖျါန့ၣ်လီၤ. Father အခီၣ်ထံးတဖျၢၣ်မ့ၢ်ဝဲဒၣ် F, F မ့ၢ်ဝဲဒၣ် fan, ပၢ်မ့ၢ်ပှၤလၢအဒီတဒၢဟံၣ်ဖိဃီဖိန့ၣ်လီၤ. ခံဖျၢၣ်တဖျၢၣ်မ့ၢ်ဝဲဒၣ် attach, အဝဲစၢဃာ်ဟံၣ်ဖိဃီဖိဒီးတၢ်အဲၣ်န့ၣ်လီၤ. သၢဖျၢၣ်တဖျၢၣ်မ့ၢ်ဝဲဒၣ် T လၢမ့ၢ်ဝဲဒၣ် teach, မ့ၢ်သရၣ်လၢအသိၣ်လိဟံၣ်ဖိဃီဖိသ့ၣ်တဖၣ်န့ၣ်လီၤ. H, honest, မ့ၢ်ပှၤတဂၤလၢအဘျၢဒီးအဟံၣ်ဖိဃီဖိကိးဂၤဒဲးန့ၣ်လီၤ. E မ့ၢ်ဝဲဒၣ် effort, အဝဲထဲးဂံၢ်ထဲးဘါလၢဟံၣ်ဖိဃီဖိသ့ၣ်တဖၣ်အဂီၢ်န့ၣ်လီၤ. အကတၢၢ်တခါန့ၣ်မ့ၢ်ဝဲဒၣ် righteous န့ၣ်လီၤ. တီဝဲလိၤဝဲဒီးအဟံၣ်ဖိဃီဖိန့ၣ်လီၤ. မ့ၢ်လၢတၢ်သ့ၣ်တဖၣ်အံၤအဃိန့ၣ်န့ၣ် အဝဲသ့ၣ်န့ၣ် မ့ၢ်ပှၤလၢအကါဒိၣ်, ဒီးဟံၣ်ဖိဃီဖိသ့ၣ်တဖၣ် ပာ်ဂံၢ်ပာ်ဘါအီၤ, ဒီးလၢတၢ်ဟ့ၣ်ဆၢက့ၤတၢ်ဘျုးတၢ်ဖှိၣ်အဂီၢ် ပၢ်အမုၢ်နံၤန့ၣ် ဘၣ်တၢ်မၤအီၤလၢဟီၣ်ခိၣ်ချၢဒီတဘ့ၣ်ညါ, ဒီးလၢပၢ်အမုၢ်နံၤန့ၣ် ပှၤဘါသကိးယွၤ, ဒီးပှၤမၤလၤကပီၤပၢ်သ့ၣ်တဖၣ်န့ၣ်လီၤ. ဒီးလၢပၢ်အမုၢ်နံၤတဘျီညါအံၤအဂီၢ် တၢ်ဂ့ၢ်လၢပကဒုးသ့ၣ်နီၣ်သကိးလိာ်ပသးန့ၣ် မ့ၢ်ဝဲဒၣ် ပၢ်လၢအဂ့ၤန့ၣ်လီၤ. ပၢ်လၢအဂ့ၤန့ၣ်လီၤ. Good father. ကီၤလၤဝါဖိအတၢ်ကတိၤတဲဝဲဒၣ် Good fathers are made, not born. ပၢ်လၢအဂ့ၤန့ၣ် ပှၤအိၣ်ဖျဲၣ်ထီၣ်န့ၢ်အီၤတသ့ဘၣ်. ပှၤအိၣ်ဖျဲၣ်သ့ဒၣ်ထဲလၢအပိာ်ခွါလီၤ, ပှၤပိာ်ခွါဖိလီၤ. ဘၣ်ဆၣ်နာ်က့န့ၣ် ပှၤပိာ်ခွါဝဲန့ၣ် ကကဲထီၣ်ဝဲဒၣ် ပၢ်လၢအဂ့ၤဧါ, ပၢ်လၢအတဂ့ၤဧါ, ပိာ်ခွါလၢအဂ့ၤဧါ, ပိာ်ခွါလၢအတဂ့ၤဧါန့ၣ် အဝဲကဘၣ်ဂုာ်ကျဲးစၢးဒၣ်အတၢ်န့ၣ်လီၤ. ကစၢ်ယွၤန့ၣ် အဝဲတ့လီၤဝဲဒၣ်ပၢ်သ့ၣ်တဖၣ်, ဒီးလၢအဝဲတ့လီၤဝဲဒၣ်ပၢ်န့ၣ် အိၣ်ဒီးအတၢ်ပညိၣ် လၢအမ့ၢ်ဝဲဒၣ် ဒ်သိးပၢ်သ့ၣ်တဖၣ်ကကဲထီၣ်ပၢ်လၢအဂ့ၤန့ၣ်လီၤ. ပှၤကွဲးတၢ်တဂၤတဲဝဲဒၣ်, ဖဲကစၢ်ယွၤတ့လီၤဝဲဒၣ်ပၢ်အခါန့ၣ် တ့လီၤဝဲဒၣ်အနီၢ်ကစၢ်ဖးထီကံ, ဒီးဖဲန့ၣ်န့ၣ် မူခိၣ်ကလူးနာ်က့န့ၣ် ကွၢ်ဝဲဒၣ် ကစၢ်ယွၤအတၢ်တ့လီၤပၢ်ဝဲန့ၣ်, ဒီးတဲဒၣ်ကစၢ်ယွၤန့ၣ်, နတ့လီၤပၢ်ဝဲအံၤ လၢပှၤဖိသၣ်အဂီၢ် ဒီးပှၤဖိသၣ်န့ၣ်ဆံးဆံးဖိလီၤ. အဃိန့ၣ် အဝဲသ့ၣ်မ့ၢ်အဲၣ်ဒိးကတိၤတၢ်လၢပှၤဖိသၣ်န့ၣ် ကဘၣ်ကီလီၤဝဲဒၣ်, ကဘၣ်အိၣ်ဝဲဒၣ်, ကဘၣ်ဒုးထးဝဲဒၣ် ဆၢထၢၣ်ကတိၤဝဲဒၣ်ဒ်န့ၣ်မ့ၢ်တသ့ဘၣ်ဒီး ဖဲန့ၣ်န့ၣ် ကစၢ်ယွၤတဲဝဲဒၣ်, နတဲတၢ်ဒ်န့ၣ်န့ၣ် မ့ၢ်ကစီဒီဒီး ဘၣ်ဆၣ်နာ်က့န့ၣ် ပှၤဖိသၣ်ဝဲန့ၣ် မ့ၢ်ဘၣ်ကီဘၣ်ခဲန့ၣ် အဝဲသ့ၣ်ကဘၣ်ကွၢ်ထီၣ်မတၤတဂၤလဲၣ်. အခီပညီန့ၣ် ကစၢ်ယွၤတ့လီၤဝဲဒၣ်ပၢ်အနီၢ်ကစၢ်ထီဖးထီ အဃိန့ၣ် ဖိသ့ၣ်တဖၣ်န့ၣ် ဖဲအဝဲသ့ၣ်ဘၣ်ကီဘၣ်ခဲန့ၣ် ပှၤလၢအဝဲသ့ၣ်ကကွၢ်ထီၣ်ဘၣ်ဝဲဒၣ်, ပှၤလၢအဝဲသ့ၣ်ကဃ့ဘၣ်ဝဲဒၣ်တၢ်မၤစၢၤန့ၣ် ပၢ်တဂၤအံၤန့ၣ် အိၣ်လၢအဝဲသ့ၣ်အမဲာ်ညါ ဂၢၢ်ဂၢၢ်ကျၢၤကျၢၤန့ၣ်လီၤ. ဒီးကစၢ်ယွၤန့ၣ် ဆဲးတ့ဝဲဒၣ်ပၢ်ဝဲအံၤလီၤ. တ့ဝဲဒၣ်အစုဖးလဲၢ်, ဒီးအဖံဘၣ်ခိၣ်နာ်က့န့ၣ် ဖးဒိၣ်ကံ, ဒီးမူခိၣ်ကလူးလၢအအိၣ်လၢအကပၤနာ်က့န့ၣ် တဲဒၣ်ဝဲဒၣ်ကစၢ်ယွၤလီၤ. ဒီးနတ့ဝဲဒၣ်ပၢ်တဂၤအံၤအစုဖးလဲၢ်ကံ, ဒီးအဖံဘၣ်ခိၣ်နာ်က့န့ၣ် ဖးဒိၣ်စံး, ဒီးဖဲန့ၣ်န့ၣ် ကစၢ်ယွၤတဲအီၤ မ့ၢ်လၢအစုဖးလဲၢ်အဃိန့ၣ်န့ၣ် အဝဲမ့ၢ်ဖီၣ်ဃာ်ဝဲဒၣ် မ့ၢ်စိာ်ဝဲဒၣ်အဖိန့ၣ် ဖိဝဲန့ၣ်န့ၣ် ဘံၣ်ဘၢဒီး အိၣ်ဘၣ်ဝဲဒၣ်လၢာ်လၢာ်န့ၣ်လီၤ. မ့ၢ်လၢအဖံဘၣ်ခိၣ်န့ၣ် လဲၢ်အဃိန့ၣ် ဖဲကဘၣ်ဝံတၢ်စိာ်တၢ်လၢဟံၣ်ဖိဃီဖိအဂီၢ်အခါန့ၣ် လၢအဂီၢ်န့ၣ် မ့ၢ်တၢ်ညီညီဖိ ဖှံဝဲ စိာ်ဝဲဒၣ်န့ၣ် စိာ်ဝဲဒၣ်ကဲ ဒီးတကးဒံးဘၣ် အဝဲမ့ၢ်လိာ်ကွဲဒီးအဖိသ့ၣ်တဖၣ်န့ၣ် လၢဖံဘၣ်ခိၣ်အံၤအဖီခိၣ်န့ၣ် ဖိသ့ၣ်တဖၣ်သူၣ်ခုသးခုဝဲဒၣ်န့ၣ်လီၤ. အဃိန့ၣ်န့ၣ် ကစၢ်ယွၤတ့လီၤဝဲဒၣ်ပၢ်, ပမ့ၢ်ကွၢ်လၢတၢ်ကွဲးဖိတခါအံၤန့ၣ် ပထံၣ်ဘၣ်လၢ အတၢ်ပညိၣ်န့ၣ် မ့ၢ်လၢပၢ်သ့ၣ်တဖၣ် ကကဲထီၣ်ဝဲဒၣ်တၢ်ဂ့ၤအဂီၢ်န့ၣ်လီၤ. အဃိန့ၣ် ဘၣ်ဃးဒီးတၢ်ဂ့ၢ်ဝဲအံၤန့ၣ်န့ၣ် အဲၣ်ဒိးနီၤဖးထဲသၢဘီဧိၤန့ၣ်လီၤ. အခီၣ်ထံးကတၢၢ်တဘီန့ၣ် မ့ၢ်ဝဲဒၣ် ပၢ်လၢအဂ့ၤန့ၣ် မ့ၢ်ပၢ်လၢအသိၣ်အဖိန့ၣ်လီၤ. ပၢ်လၢအဂ့ၤန့ၣ် မ့ၢ်ပၢ်လၢအသိၣ်အဖိန့ၣ်လီၤ. ဖဲမုၢ်ကယဲၢ်မိၤၡ့အဆၢဒိၣ် 6 အဆၢဖိ 7 န့ၣ် ပာ်ဖျါဝဲဒၣ်လၢ ပကဘၣ်သိၣ်ပဖိပလံၤသ့ၣ်တဖၣ်န့ၣ်လီၤ. လၢပဆၢထၢၣ် လၢပဆ့ၣ်နီၤ လၢပဟး အလီၢ်အိၣ်လၢပကဘၣ်သိၣ်ပဖိန့ၣ်လီၤ. ပၢ်သ့ၣ်တဖၣ်အဝဲသ့ၣ်န့ၣ် လၢပှဲၤလၢဟံၣ်ဖိဃီဖိအဂီၢ် ဘၣ်ဆၣ်နာ်က့န့ၣ် အါတက့ၢ်န့ၣ် အဝဲသ့ၣ်န့ၣ် အဂံၢ်စၢ်ဘါစၢ်လၢတၢ်သိၣ်ဖိသိၣ်လံၤန့ၣ်လီၤ. ပၢ်ကစၢ်ယွၤဟ့ၣ်အီၤ တၢ်စိတၢ်ကမီၤလၢလၢပှဲၤပှဲၤ, အဝဲသ့ၣ်န့ၣ် အိၣ်ဒီးအကလုၢ်နာ်က့န့ၣ် အိၣ်ဒီးအစိအကမီၤအဃိန့ၣ် အဝဲသ့ၣ်မ့ၢ်တဲတၢ်တဘီန့ၣ် အဖိသ့ၣ်တဖၣ်န့ၣ် ကနာ်ဝဲဒၣ်အါန့ၢ်ဒံး မိၢ်တဲဒၣ်န့ၣ်, မိၢ်မ့ၢ်တဲယဲၢ်ဘီန့ၣ် ပၢ်မ့ၢ်တဲတဘီန့ၣ် လၢပှဲၤဝဲဒၣ်န့ၣ်လီၤ. ကစၢ်ယွၤဟ့ၣ်ဝဲသ့ၣ်တၢ်စိတၢ်ကမီၤအဝဲအံၤန့ၣ်လီၤ. တမ့ၢ်ထဲပှၤကညီဘၣ်, တမ့ၢ်ထဲပှၤပတီၢ်မုၢ်သ့ၣ်တဖၣ်ဘၣ်, မ့မ့ၢ်တခီ ဝံဒၣ်လဲာ် လီၤတူာ်လီၤကာ်လၢ ကဘၣ်သိၣ်ဖိသိၣ်လံၤန့ၣ်လီၤ. ဝံၡမူၤအ့လး မ့ၢ်ဝံဖးဒိၣ်တဂၤလီၤ. ပသ့ၣ်ညါလီၤ. အဝဲန့ၣ်တီဝဲဒၣ်ဒီးကစၢ်ယွၤ, လိၣ်ဝဲဒၣ်ဒီးကစၢ်ယွၤ, စးထီၣ်လၢအတၢ်အိၣ်မူ လၢအဆံးဆံးခါလၢအဖိသၣ်ကတီၢ် ပတုၤလၢအသးပှၢ်ကတီၢ်န့ၣ် အဝဲန့ၣ်လိၣ်ဒီးကစၢ်ယွၤထီဘိန့ၣ်လီၤ. မ့ၢ်လၢလိၣ်ဒီးကစၢ်ယွၤအဃိန့ၣ် အဝဲန့ၣ် ကစၢ်ယွၤနာ်လံအီၤ, ကစၢ်ယွၤဟ့ၣ်အီၤမူဒါ, အဝဲန့ၣ်မ့ၢ်ဝံတဂၤ တဘျီဃီန့ၣ် အဝဲန့ၣ်မ့ၢ်ပှၤလုၢ်တၢ်အဒိၣ်, ဒီးတကးဒံးဘၣ် အဝဲန့ၣ်မ့ၢ်ပှၤစံၣ်ညီၣ်ကွီၢ်, တၢ်မၤသၢခါန့ၣ် အဝဲဘၣ်ဖီၣ်ဝဲဒၣ်တဂၤဃီန့ၣ်လီၤ. ဘၣ်ဆၣ်နာ်က့န့ၣ် အဝဲန့ၣ် လၢကစၢ်ယွၤ ဘၣ်ဃးဒီးကစၢ်ယွၤန့ၣ် အဝဲလိၣ်ဝဲ အဝဲဂ့ၤဝဲအါက့ ဘၣ်ဆၣ်နာ်က့န့ၣ် လၢအတၢ်သိၣ်ဖိသိၣ်လံၤတခီန့ၣ်န့ၣ် အဝဲလီၤတူာ်လီၤကာ်ဝဲဒၣ်န့ၣ် ပထံၣ်ဘၣ်ဝဲဒၣ်န့ၣ်လီၤ. ပမ့ၢ်ဖးကွၢ် ဖဲ 1 ၡမူၤအ့လး အဆၢဒိၣ် 8 န့ၣ် အဆၢဖိ 3 န့ၣ် ပကထံၣ်ဘၣ်လၢ ဖဲအဝဲအသးပှၢ်ထီၣ်န့ၣ် အဝဲ မၢဝဲဒၣ်အဖိခွါခံဂၤလၢအမ့ၢ်ဝဲဒၣ် စီၤယိၤအ့လး ဒီးစီၤအဘံယၤ လၢကကဲထီၣ်ဝဲဒၣ်ပှၤစံၣ်ညီၣ်ကွီၢ်, ဒီးဖဲန့ၣ်န့ၣ် အဖိခွါခံဂၤန့ၣ် ဃၣ်ကပၤအသး လၢတၢ်ဘၣ်ယွၤအသး, တမၤဝဲဒၣ်တၢ်ဘၣ်ကစၢ်ယွၤအသးလၢၤဘၣ်. မ့မ့ၢ်တခီ အဝဲသ့ၣ်န့ၣ် ဟံးန့ၢ်ဝဲဒၣ်ခိၣ်ဖး ဒီး တၢ်စံၣ်ညီၣ်သ့ၣ်တဖၣ်န့ၣ် အဝဲသ့ၣ်တစံၣ်ညီၣ်ဝဲဒၣ်တီတီလိၤလိၤလၢၤဘၣ်. ခီဖျိလၢအဒိးန့ၢ်ဘၣ်ခိၣ်ဖးအဃိန့ၣ်န့ၣ် အဝဲသ့ၣ်လၢအတၢ်စံၣ်ညီၣ်ပူၤန့ၣ် ကွၢ်မဲာ်ဝဲဒၣ်န့ၣ်လီၤ. မ့ၢ်လၢတၢ်ဝဲအဃိန့ၣ် ဖဲပှၤအံၣ်စရ့လးဖိသ့ၣ်တဖၣ်ဟဲလၢအအိၣ်ဒီး တဲအီၤလၢ နဖိခွါသ့ၣ်တဖၣ်စံၣ်ညီၣ်တၢ်န့ၣ် တတီဘၣ် ဖဲန့ၣ်အခါန့ၣ်န့ၣ် အဝဲ တအဲၣ်ဒိးတူၢ်လိာ်ဝဲဒၣ်ဘၣ်. မ့မ့ၢ်တခီ အဝဲန့ၣ် ပာ်ဘၢဝဲဒၣ်အဖိခွါသ့ၣ်တဖၣ်အတၢ်ကမၣ်, အဃိန့ၣ် ပထံၣ်ဘၣ်လၢအဝဲန့ၣ်လီၤတူာ်လီၤကာ်လၢကဘၣ်သိၣ်ဝဲဒၣ်အဖိန့ၣ် ပထံၣ်ဘၣ်ဝဲဒၣ်န့ၣ်လီၤ. ဒ်န့ၣ်အသိး စီၤစီလူး အဝဲဒၣ်န့ၣ်သိၣ်ဖိလၢတမျိုး ပမ့ၢ်ကွၢ်န့ၣ် ဖဲ 1 ၡမူၤအ့လး အဆၢဒိၣ် 20 အဆၢဖိ 30 န့ၣ် ပကထံၣ်ဘၣ်လၢ အဝဲအဖိခွါ စီၤယိၤနၤတၢ် ဒီးစီၤဒၤဝံးန့ၣ် အဲၣ်လီၤအသးအါက့လီၤ. မ့ၢ်ဒီသကိးသ့ၣ်တဖၣ်, ဒီးဖဲစီၤဒၤဝံးန့ၣ် ဃ့ၢ်ပူၤဖျဲးအသး မ့ၢ်လၢစီၤပၤစီၤစီလူးသးဒိၣ်အီၤအခါန့ၣ်န့ၣ် စီၤယိၤနၤတၢ်န့ၣ် အဝဲဃ့ညါဝဲဒၣ်တၢ်ခွဲးတၢ်ယာ်လၢစီၤဒၤဝံးအဂီၢ်, ဘၣ်ဆၣ်သနာ်က့န့ၣ် ပၢ်စီၤစီလူးအဝဲန့ၣ်န့ၣ် တတူၢ်လိာ်ဝဲဒၣ်အမဲာ်ညါန့ၣ် တဲဝဲဒၣ်အဖိခွါလၢ စီၤဒၤဝံးမ့ၢ်အိၣ်န့ၣ် နဘီနမုၢ်တကျၢၤဘၣ်, အဝဲသိၣ်အဖိန့ၣ် တမ့ၢ်တၢ်လၢအဘၣ်ဘၣ်. အဃိန့ၣ်န့ၣ် တမ့ၢ်လၢပကဘၣ်သိၣ်ပဖိဒ်န့ၣ်အမျိုးအစားစ့ၢ်ကီးဘၣ်. ပကဘၣ်သိၣ်ပဖိဒ်လဲၣ်န့ၣ် ပပၢ်ကစၢ်ယ့ၣ်ၡူးခရံာ်သိၣ်လိဒံးပှၤလၢလၢပှဲၤပှဲၤန့ၣ်လီၤ. ကစၢ်ယ့ၣ်ၡူးခရံာ်မ့ၢ်ပှၤလၢအသိၣ်အဖိလီၤတံၢ်လီၤဆဲးန့ၣ်လီၤ. ပမ့ၢ်ကွၢ်ဖဲမးသဲအဆၢဒိၣ် 5 န့ၣ် ပကထံၣ်ဘၣ်န့ၣ်လီၤ. ဖဲမးသဲအဆၢဒိၣ် 5 အဆၢဖိ 1 န့ၣ် ပာ်ဖျါဝဲဒၣ် ဒီးထံၣ်ပှၤဂီၢ်မုၢ်တဖၣ်, ဒီးလဲၤထီၣ်ဆူကစၢၢ်တဖျၢၣ်န့ၣ်အလိၤ, ဒီးဆ့ၣ်နီၤဝဲဝံၤဒီး အပျဲၢ်အဘီၣ်ဟဲဆူအအိၣ်လီၤ. ဒီးအဲၣ်ထီၣ်အထးခိၣ်, ဒီးတူၢ်က့ၤသီက့ၤအီၤ, ဒီးစံးဝဲဒၣ် ဖဲမးသဲအဆၢဒိၣ် 5 အဆၢဖိ 1 န့ၣ် ပာ်ဖျါဒၣ်လၢလၢပှဲၤပှဲၤလီၤ တဲဒၣ်လၢ တူၢ်က့ၤသီက့ၤအီၤဒီးစံးဝဲဒၣ်. ဒီးတဆၢညါန့ၣ် ပမ့ၢ်ဖးန့ၣ် ပကထံၣ်ဘၣ်ကစၢ်ယွၤ, ကစၢ်ယ့ၣ်ၡူးခရံာ် အတၢ်တူၢ်တၢ်သီသ့ၣ်တဖၣ်လၢပဝဲဒၣ်ပဂီၢ်န့ၣ်လီၤ. အဝဲတူၢ်ဝဲဒၣ်န့ၣ် ပမ့ၢ်ဖးန့ၣ် အိၣ်ဝဲဒၣ်သၢပတီၢ်. တၢတပတီၢ်န့ၣ် မ့ၢ်ဝဲဒၣ် အဝဲအတၢ်တူၢ်ဘၣ်ဃးဒီးပနီၢ်ကစၢ် လၢတၢ်ပာ်သးလၢပကြၢးပာ်န့ၣ်လီၤ. ဖဲန့ၣ်န့ၣ် ပကထံၣ်ဘၣ် ပှၤလၢအသးဖှီၣ်တဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. ပှၤလၢအသူၣ်ကၢ်သးလီသ့ၣ်တဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. ပှၤလၢအသးစူၤတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. ပှၤလၢအသးကညီၤတၢ်တဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. တၢ်ဝဲန့ၣ်န့ၣ် ဘၣ်ဃးဒီးပနီၢ်ကစၢ် တၢ်လၢပကြၢးပာ်ပသးန့ၣ်လီၤ. ဒီးလၢခံပမ့ၢ်ဆဲးဖးန့ၣ်န့ၣ် အဝဲတၢ်သိၣ်တၢ်သီဝဲန့ၣ် ဘၣ်ဃးဒီးပတၢ်ဘၣ်ထွဲဒီးပှၤလၢပဃၢၤန့ၣ်လီၤ. ဖဲန့ၣ်န့ၣ် ဘၣ်ဃးဒီးတၢ်သိၣ်တၢ်သီ လၢအဘၣ်ဃးဒီးပှၤလၢပဃၢၤန့ၣ် အဝဲတဲဝဲဒၣ်လၢ ပတဘၣ်ဆိၣ်တၢ်ဘၣ်. ပတဘၣ်ပာ်မူခိၣ်လၢပမဲာ်ညါဒီးဆိၣ်တၢ်ဘၣ်. ဘၣ်မနုၤလဲၣ်န့ၣ် မူခိၣ်န့ၣ် မ့ၢ်ဝဲဒၣ်ကစၢ်ယွၤအိၣ်တၢ်အလီၢ်. ပတဘၣ်ပာ်ဟီၣ်ခိၣ်လၢပမဲာ်ညါဒီးပတဘၣ်ဆိၣ်တၢ်ဘၣ်. ဘၣ်မနုၤလဲၣ် မ့ၢ်ဝဲဒၣ်ကစၢ်ယွၤအခီၣ်ယီၢ်အလီၢ်. ဒီးပတဘၣ်ပာ်ပခိၣ်လၢပမဲာ်ညါဒီးပတဘၣ်ဆိၣ်တၢ်ဘၣ်. ဘၣ်မနုၤလဲၣ်န့ၣ် ပခိၣ်သူန့ၣ် သူမ့ၢ်ဂ့ၤ ဝါမ့ၢ်ဂ့ၤန့ၣ် ပမၤအီၤတသ့ဘၣ်. အဃိန့ၣ် ပတဘၣ်ဆိၣ်တၢ်ဘၣ်. ပတဘၣ်ကတိၤတၢ်လၢအတမ့ၢ်ဘၣ်. တၢ်လၢပကတိၤန့ၣ် ဘၣ်မ့ၢ်ဒၣ်တၢ်လၢအမ့ၢ်အမ့ၢ်န့ၣ်လီၤ. ဒီးဘၣ်ဃးဒီး တၢ်အဲၣ်ဒုၣ်ဒါနာ်က့န့ၣ် အဝဲတဲဒၣ် ပကဘၣ်အဲၣ်ပဒုၣ်ပဒါန့ၣ်လီၤ. ပကဘၣ်မၤဂ့ၤပှၤန့ၣ်လီၤ. ပှၤမ့ၢ်ဟဲဃ့ပှၤတၢ်န့ၣ် ပကဘၣ်ဟ့ၣ်အီၤန့ၣ်လီၤ. ပကဘၣ်ထုကဖၣ်လၢ ပှၤလၢအမၤအၢပှၤအဂီၢ်န့ၣ်လီၤ. တၢ်အံၤတၢ်ကီလၢပဂီၢ်ဒိၣ်မးလီၤ. ပှၤဟဲမၤအၢပှၤန့ၣ် ပဃ့ဘါထုကဖၣ်လၢအဂီၢ်တကဲနီတစဲးဘၣ်. ဘၣ်ဆၣ်နာ်က့န့ၣ် ကစၢ်ယွၤ ကစၢ်ယ့ၣ်ၡူးခရံာ်သိၣ်ပှၤလၢ ပှၤလၢအမၤအၢသုန့ၣ် ထုကဖၣ်လၢအဂီၢ်တက့ၢ်. ဒီးလၢခံတပတီၢ်န့ၣ်န့ၣ် အကတၢၢ်တပတီၢ်န့ၣ် အဝဲတၢ်သိၣ်တၢ်သီဘၣ်ဃးဒီး ပတၢ်ရ့ဒီးကစၢ်ယွၤန့ၣ်လီၤ. တၢ်သိၣ်တၢ်သီလၢဘၣ်ဃးဒီးတၢ်ရ့ဒီးယွၤန့ၣ် အဝဲတဲဝဲဒၣ်လၢ ဖဲပမၤဘူၣ်မၤတီၢ်တၢ်န့ၣ် တၢ်လၢပစုထွဲမၤန့ၣ် ပစုစ့ၣ်တဘၣ်သ့ၣ်ညါဘၣ်. အခီပညီန့ၣ် ပကဘၣ်မၤအီၤလၢတၢ်ခူသူၣ် ဒ်န့ၣ်အသိးလီၤ. ပမ့ၢ်ဃ့ထုကဖၣ်နာ်က့န့ၣ် တမ့ၢ်လၢပကဘၣ်ဃ့ပသ့ၣ်လၢပှၤကထံၣ်ပှၤ ပှၤကသ့ၣ်ညါပှၤ ပှၤကပာ်ပှၤ ပှၤဝဲန့ၣ်န့ၣ် တၢ်ရ့ဒီးယွၤန့ၣ် အိၣ်အါကံလီၤ သန့ၤသးလၢကစၢ်ယွၤအါကံလီၤ. တမ့ၢ်ဘၣ် မ့မ့ၢ်တခီ ပကဘၣ်လဲၤနုာ်လၢတၢၣ်ပူၤစုဒုဒီး ပကဘၣ်ဃ့ဘါထုကဖၣ်န့ၣ်လီၤ. အဃိန့ၣ် ပမ့ၢ်ကွၢ်လၢတၢ်ဂ့ၢ်ဝဲန့ၣ် ပကထံၣ်ဘၣ်လၢ ကစၢ်ယ့ၣ်ၡူးခရံာ်န့ၣ် အဝဲန့ၣ်န့ၣ် သိၣ်ပှၤလၢလၢပှဲၤပှဲၤန့ၣ်လီၤ. အဃိန့ၣ် ပၢ်သ့ၣ်တဖၣ်နာ်က့န့ၣ် မ့ၢ်လၢပသု ပတသိၣ်ဘၣ်ပဖိအဃိန့ၣ် ပသုတပီၢ်ယၢ်လီၤက့ၤဘၣ်ပသးတဂ့ၤ. ဒ်ခရံာ်သိၣ်ပှၤအသိးန့ၣ် မ်ပကမ့ၢ်ပှၤသ့ၣ်တဖၣ်လၢ အသိၣ်ဖိသိၣ်လံၤန့ၣ်တက့ၢ်. ခံဘီတဘီန့ၣ် မ့ၢ်ဝဲဒၣ် ပၢ်လၢအဂ့ၤန့ၣ် မ့ၢ်ပၢ်လၢအဆှၢအလုၢ်ထီၣ်အဖိဆူယွၤအအိၣ်န့ၣ်လီၤ. ဖဲ 1 မိၤၡ့ 22 န့ၣ် ပကထံၣ်ဘၣ် စီၤအၤဘြၤဟၣ် အဝဲလုၢ်ထီၣ်ဝဲဒၣ်စီၤအံၤစဲးအဂ့ၢ်န့ၣ်လီၤ. စီၤအၤဘြၤဟၣ်န့ၣ် အဖိအိၣ်ဒၣ်ထဲတဂၤလီၤ. ကစၢ်ယွၤဃ့အီၤ ဒီးအဝဲန့ၣ် ဒ်ကစၢ်ယွၤဃ့အီၤအသိး ဖိထဲတဂၤန့ၣ် အဝဲကလုၢ်ထီၣ်ဝဲဒၣ်အဂီၢ်န့ၣ် အဝဲသ့ၣ်လဲၤတၢ်လီၤ. ဒီးလၢအဝဲသ့ၣ်အတၢ်လဲၤအပူၤန့ၣ် အဖိသံကွၢ်အီၤ, ပၢ်ဧၢ, အခဲအံၤပလဲၤတၢ်န့ၣ် မ့ၢ်လံ မ့ၣ်အူအိၣ်လံ, သ့ၣ်မုၢ်အိၣ်လံ, ဘၣ်ဆၣ်နာ်က့န့ၣ် သိဖိလၢတၢ်လုၢ်အဂီၢ်န့ၣ် အိၣ်ဖဲလဲၣ်. ဖဲန့ၣ်န့ၣ် စီၤအၤဘြၤဟၣ်စံးဆၢဝဲဒၣ်အဖိခွါ, ကစၢ်ယွၤကကတဲာ်ကတီၤန့ၢ်ပှၤလီၤ. တဲဝဲဒၣ်ဒ်န့ၣ်, ဘၣ်ဆၣ်နာ်က့န့ၣ် တုၤမ့ၢ်အဝဲသ့ၣ်လဲၤတုၤလၢတၢ်လုၢ်အလီၢ်န့ၣ် အဝဲသ့ၣ်ကျဲတၢ်ဝံၤခဲလၢာ်န့ၣ် စီၤအၤဘြၤဟၣ်န့ၣ် စဲဝဲဒၣ်အဖိဆူ လၢတီၣ်ထီၣ်ဝဲဒၣ်လၢတၢ်လုၢ်အီၣ်အဖီခိၣ်န့ၣ်လီၤ. တုၤလၢဖဲန့ၣ်အထံၣ်န့ၣ် စီၤအံၤစဲးန့ၣ် တယူဘၣ်, တယူသးဘၣ်, တထွဲထီၣ်ဃ့ၢ်ဝဲဒၣ်ဘၣ်. ဘၣ်မနုၤလဲၣ်န့ၣ် လၢအသးပူၤန့ၣ် တၢ်နာ်အချံလၢအပၢ်သူၣ်လီၤဒံးဃာ်န့ၣ် အိၣ်သူၣ်လီၤသးမုၢ်မုၢ်နီၢ်နီၢ်, အဃိန့ၣ်န့ၣ် နာ်ဝဲဒၣ်သပှၢ်ကတၢၢ် ကစၢ်ယွၤကကတဲာ်ကတီၤသိဖိလၢအဝဲသ့ၣ်အဂီၢ်န့ၣ်လီၤ. တၢ်နာ်အဝဲအံၤန့ၣ်န့ၣ် မ့ၢ်တၢ်နာ်လၢအလီၤကမၢကမၣ်ဒိၣ်မးန့ၣ်လီၤ. မ့ၢ်လၢတၢ်နာ်ဝဲအံၤအဃိန့ၣ် အပၢ်စဲအီၤ, အပာ်ယါလီၤစုလၢတၢ်ကဆဲးအီၤ, ဘၣ်ဆၣ်သနာ်က့န့ၣ် အဝဲတယူဝဲဒၣ်ဘၣ်. စီၤအၤဘြၤဟၣ်နာ်က့န့ၣ် အဝဲအတၢ်လုၢ်နာ်က့န့ၣ် မ့ၢ်ဝဲဒၣ်တၢ်လုၢ်လၢ ကစၢ်ယွၤတူၢ်လိာ်, ကစၢ်ယွၤအသံအမၤပျုၢ်, အဃိန့ၣ်န့ၣ် ကစၢ်ယွၤတဲအီၤ, ယသ့ၣ်ညါ, ယသ့ၣ်ညါနတၢ်အဲၣ်ယၤ, ယတူၢ်လိာ်နတၢ်အဲၣ်ယၤ. ခီပညီန့ၣ်န့ၣ် ကစၢ်ယွၤစမ်းကွၢ်အီၤန့ၣ် အဝဲဖျိဝဲဒၣ်ကစၢ်ယွၤအတၢ်လီၤစဲးန့ၣ်လီၤ. ဒီးပမ့ၢ်ကွၢ်ဖဲမးသဲအဆၢဒိၣ် 4 အဆၢဖိ 21, 22 န့ၣ် ပကထံၣ်ဘၣ်ပၢ်တဂၤ လၢအလုၢ်ထီၣ်စ့ၢ်ကီးအဖိ, လၢအဟ့ၣ်ဝဲဒၣ်အဖိဆူကစၢ်ယ့ၣ်ၡူးခရံာ်အအိၣ်န့ၣ်လီၤ. ဖဲန့ၣ်န့ၣ် ပၢ်ဝဲန့ၣ်အမံၤလၢစီၤစ့ဘ့ဒ့, အဝဲန့ၣ်ဆးဝဲဒၣ်စၢ်ဒီးအဖိခွါခံဂၤ လၢအမ့ၢ်ဝဲဒၣ်စီၤယၤကိာ်ဒီး စီၤယိၤဟၣ်န့ၣ်လီၤ. ဖဲအဝဲန့ၣ်ဆးထီၣ်လၢကဘီပူၤအဆၢကတီၢ်န့ၣ် ကစၢ်ယ့ၣ်ၡူးခရံာ်ထံၣ်ဝဲသ့ၣ်, ဒီးကစၢ်ယ့ၣ်ၡူးခရံာ်ထံၣ်အီၤဒီး ကစၢ်ယ့ၣ်ၡူးခရံာ်ကိးဝဲသ့ၣ်. ဖဲကစၢ်ယ့ၣ်ၡူးခရံာ်ကိးအီၤန့ၣ် အဝဲသ့ၣ်န့ၣ် မၤတၢ်အဆၢကတီၢ်, ဘၣ်ဆၣ်သနာ်က့န့ၣ် ပာ်တ့ၢ်ဝဲဒၣ်အပၢ်, ပာ်တ့ၢ်ဝဲဒၣ်အကဘီ, ပာ်တ့ၢ်ဝဲဒၣ်အတၢ်ဖံးတၢ်မၤ, ဒီးပိာ်ထီၣ်ဝဲဒၣ် ကစၢ်ယ့ၣ်ၡူးခရံာ်အခံတဘျီဃီန့ၣ်လီၤ. ဒီးပၢ်တဂၤအံၤ ဖဲကစၢ်ယ့ၣ်ၡူးခရံာ်ကိးအဖိခံဂၤန့ၣ် အဝဲတတဲဝဲဒၣ်တၢ်နီတၢ်ဘျးလၢအဖိခံဂၤအဂီၢ်ဘၣ်. တတဲဝဲဒၣ်လၢ သုဘၣ်မၤစၢၤယၤဒံးဘၣ်. ပမ့ၢ်ကွၢ်လၢပၢ်အလီၢ်န့ၣ် ဖိခံဂၤန့ၣ်မ့ၢ်ဖိလၢအဂံၢ်အိၣ်အဘါအိၣ်, မ့ၢ်ဖိလၢအမၤစၢၤအီၤ, မ့ၢ်ဖိလၢအနာ်လိၤ. အဃိန့ၣ်န့ၣ် မ့မ့ၢ်ပှၤပတီၢ်လိၤ မ့တမ့ၢ်ပှၤလၢ အလုၢ်ထီၣ်အဖိခွါအဆှၢအဖိလၢကစၢ်ယ့ၣ်ၡူးခရံာ်အအိၣ်န့ၣ် ကကိးက့ၤအဖိသပှၢ်ကတၢၢ်န့ၣ်လီၤ. ဘၣ်ဆၣ်သနာ်က့န့ၣ် အဝဲန့ၣ် မ့ၢ်ပှၤတဂၤလၢအဆီၣ်ထွဲဝဲဒၣ် အဖိအတၢ်ဃုထၢလၢကပိာ်ဝဲဒၣ် ကစၢ်ယ့ၣ်ၡူးခရံာ်အခံန့ၣ်လီၤ. ပမ့ၢ်ကွၢ်တၢ်ဂ့ၢ်အဝဲန့ၣ်န့ၣ် မ့ၢ်တၢ်ကွၢ်လိဖးဒိၣ် မ့ၢ်တၢ်မၤလိလၢစိၤဆၢကတီၢ်ခဲအံၤန့ၣ်လီၤ. ပမ့ၢ်အဲၣ်ဒိးဆှၢပဖိဆူကစၢ်ယွၤအအိၣ်, ပမ့ၢ်လုၢ်ထီၣ်ပဖိဆူကစၢ်ယွၤအအိၣ်န့ၣ် အလီၢ်အိၣ်လၢပကဘၣ်လုၢ်ထီၣ်တၢ်လၢအဂ့ၤကတၢၢ်, ပကဘၣ်ဆှၢအီၤလၢတၢ်သူၣ်အံၣ်တဲာ် တၢ်သးအံၣ်တဲာ်န့ၣ်လီၤ. အကတၢၢ်တဘီန့ၣ် မ့ၢ်ဝဲဒၣ် ပၢ်လၢအဂ့ၤန့ၣ် မ့ၢ်ပၢ်လၢအဃ့ထုကဖၣ်လၢဖိအဂီၢ်န့ၣ်လီၤ. ပၢ်လၢအဃ့ဘါထုကဖၣ်တၢ်လၢဖိအဂီၢ်, အဃ့န့ၢ်တၢ်လၢဖိအဂီၢ်န့ၣ် ပမ့ၢ်ကွၢ်လၢမၢ်ကူးအဆၢဒိၣ် 5 န့ၣ် ပကထံၣ်ဘၣ် ပၢ်တဂၤလၢအမ့ၢ်ဝဲဒၣ် ပှၤဘူၣ်ဘျီၣ်အခိၣ် စီၤယၤအ့ရူးန့ၣ်လီၤ. အဝဲလဲၤဝဲဒၣ်လၢကစၢ်ယ့ၣ်ၡူးခရံာ်အအိၣ်, ဒီးထိၣ်လီၤပှီၢ်အသး, ဒီးဃ့ကညးဝဲဒၣ်သပှၢ်ပှၢ်လၢအဖိမုၣ်အဂီၢ်, တဲဝဲဒၣ်ကစၢ်ယ့ၣ်ၡူးခရံာ်န့ၣ်, ယဖိမုၣ်ဆံးတဂၤန့ၣ် ကသံလီၤ, အဃိန့ၣ် လဲၤကွၢ်အီၤ, နမ့ၢ်လဲၤကွၢ်အီၤဒီးမၤဘျါအီၤန့ၣ် အဝဲကမူထီၣ်ဝဲဒၣ်န့ၣ်လီၤ. ဒီးကစၢ်ယ့ၣ်ၡူးခရံာ်န့ၣ် ကွၢ်ဝဲဒၣ်ပၢ်တဂၤအံၤန့ၣ် သးကညီၤဝဲဒၣ်ဒိၣ်မး, အဃိန့ၣ် တတဲအါတဲစှၤဝဲတၢ်ဘၣ်, လဲၤပိာ်ဝဲဒၣ်ပၢ်တဂၤန့ၣ်အခံ, ဒီးတုၤမ့ၢ်အဝဲသ့ၣ်လဲၤတုၤလၢအဟံၣ်န့ၣ်, ပှၤသ့ၣ်တဖၣ်န့ၣ် ပှၤလၢအအိၣ်လၢဟံၣ်ပူၤန့ၣ် သဂၢၢ်ဝဲသ့ၣ်ဒီးတဲဝဲဒၣ်, နဖိမုၣ်သံလံ, ဘၣ်မနုၤအဃိနလဲၤမၤတံာ်တာ်သရၣ်လဲၣ်. ဘၣ်ဆၣ်သနာ်က့န့ၣ် ကစၢ်ယ့ၣ်ၡူးခရံာ်တဲဝဲဒၣ်လၢ နဖိမုၣ်ဝဲန့ၣ်တသံဘၣ်, အိၣ်ဒၣ်မံသပ့ၤလီၤ. ဒီးအဝဲဒုးဟးထီၣ်ကွံာ်ဝဲဒၣ်ပှၤအဂၤ, ဒီးကိးဝဲဒၣ်ထဲဖိသၣ်ဝဲန့ၣ်အပၢ်, ဒီးလဲၤတဲ လဲၤမၤမူထီၣ်က့ၤဝဲဒၣ် ဖိမုၣ်ဝဲန့ၣ်လီၤ. တဲဝဲဒၣ်ဂဲၤဆၢထၢၣ်တက့ၢ်လီၤ. ပိာ်မုၣ်ဖိသၣ်ဝဲန့ၣ်န့ၣ် ဂဲၤဆၢထၢၣ်န့ၣ်လီၤ. ဒီးပမ့ၢ်ကွၢ်လၢမးသဲဆၢဒိၣ် 9 ဆၢဖိ 17 န့ၣ် ပကထံၣ်ဘၣ်စ့ၢ်ကီး ပၢ်တဂၤ, ပၢ်ဝဲန့ၣ်န့ၣ် လံာ်စီဆှံတပာ်ဖျါအမံၤဘၣ်. ဘၣ်ဆၣ်သနာ်က့န့ၣ် ပၢ်ဝဲအံၤစ့ၢ်ကီးန့ၣ် အဝဲလဲၤဃ့န့ၢ်ဝဲဒၣ် တၢ်ဆိၣ်ဂ့ၤလၢအဖိခွါအဂီၢ်န့ၣ်လီၤ. ဖိခွါဝဲန့ၣ်န့ၣ် တၢ်နါတအိၣ်အိၣ်လၢအလိၤ, အဝဲတဲဝဲဒၣ်ကစၢ်ယ့ၣ်ၡူးခရံာ် ဖိခွါလၢတၢ်နါတအိၣ်အိၣ်လၢအလိၤတဂၤန့ၣ် ပဟဲစိာ်ဆူနအိၣ်လီၤ. ဒီးအဝဲသ့ၣ်ကတိၤတၢ်လၢကစၢ်ယ့ၣ်ၡူးခရံာ်, ဒီးကစၢ်ယ့ၣ်ၡူးခရံာ်သံကွၢ်အီၤ, အဝဲတဲဆၢဝဲဒၣ်, တဲဝဲဒၣ်လၢ ဖိခွါဝဲန့ၣ်န့ၣ် ဖဲတၢ်နါတီၢ်အီၤန့ၣ် အဝဲန့ၣ်လီၤဃံၤဝဲဒၣ်လီၤ. လီၤဃံၤဝဲတဘျီဃီန့ၣ် အကိာ်ပူၤန့ၣ် သဝဲထီၣ်, ဒီးထွါတလ့ၢ်အသးလၢဖဲန့ၣ်, ဒီးကတိၤသကိးတၢ်ဒီး တဲစ့ၢ်ကီးဝဲဒၣ်လၢ တၢ်ဝဲန့ၣ်န့ၣ် ဘၣ်တူၢ်ဘၣ်ဝဲဒၣ်လၢအဖိသၣ်ခါလံၤလံၤ, ဒီး တၢ်နါဝဲန့ၣ်န့ၣ် မၤနးအီၤ, တဘျီဘျီန့ၣ် အဝဲလဲၤတုၤဘၣ်လၢမ့ၣ်အူကျါ, တၢ်နါဝဲန့ၣ် လဲၤတ့ၢ်လီၤလၢထံကျါ တလီၢ်လီၤဘၣ်တလီၢ်လီၤလီၤ. အဃိန့ၣ် ပၢ်တဂၤအံၤန့ၣ် တုၤမ့ၢ်အထံၣ်ဘၣ်တၢ်ဝဲန့ၣ် အသူၣ်ဘၣ်ဒိအသးဘၣ်ဒိအါထံလီၤ. ဒီးဖဲန့ၣ်န့ၣ် အဝဲ တ့ဝဲဒၣ်ကစၢ်ယ့ၣ်ၡူးခရံာ်သပှၢ်ပှၢ်, ဃ့ကညးဝဲဒၣ်ကစၢ်ယ့ၣ်ၡူးခရံာ်သပှၢ်ပှၢ်, ပမ့ၢ်ဆဲးဖးန့ၣ် ပကထံၣ်ဘၣ် တုၤလၢအဝဲအမဲာ်ထံလီၤ ဒီးကစၢ်ယ့ၣ်ၡူးခရံာ်န့ၣ် သးကညီၤအီၤ ဒီးမၤဘျါက့ၤဝဲဒၣ် ဖိခွါလၢတၢ်နါဒိးအီၤန့ၣ်လီၤ. တၢ်နါဝဲန့ၣ် ပှၤဟီထီၣ်အီၤတညီဘၣ်, ပှၤဟီထီၣ်အီၤတန့ၢ်ဘၣ်. တၢ်နါ ဘၣ်မနုၤလဲၣ်န့ၣ် မ့ၢ်တၢ်နါလၢတအုၣ်ဒီးအနၢ်တအၢ ဒ်ပယီၤလံာ်စီဆှံန့ၣ်တဲဝဲဒၣ်လၢ နါပ့ၤစကားအသောနတ်, အနာ်အီၤလၢတဟူတၢ်ဘၣ်, ဒီးကတိၤတၢ်အီၤလၢတသ့ဘၣ်. အဃိန့ၣ်န့ၣ် ကစၢ်ယ့ၣ်ၡူးခရံာ်တဲအီၤ, တၢ်နါတအုၣ်ဒီးအနၢ်တအၢတဒုဧၢ, ဟးထီၣ်လၢဖိသၣ်ဝဲအလိၤတက့ၢ်. ဒီးဆဲးတဲဝဲဒၣ်န့ၣ် တဘၣ်ဟဲနုာ်လၢအလိၤနီတဘျီလၢၤတဂ့ၤ. ပမ့ၢ်ကွၢ်န့ၣ် တၢ်ဂ့ၢ်ခံခါအံၤ ဖဲမၤကူးပာ်ဖျါထီၣ်ဝဲဒၣ်န့ၣ် ပၢ်ခံဂၤအံၤ အဝဲသ့ၣ်ဃ့တၢ်ဆိၣ်ဂ့ၤ လၢအဖိခံဂၤအဂီၢ်, ဒီးအဝဲသ့ၣ်ဃ့ဝဲလၢသူၣ်ဒီဖျၢၣ်သးဒီဖျၢၣ် ပှဲၤဒီးတၢ်သူၣ်ဘၣ်ဒိတၢ်သးဘၣ်ဒိအဃိန့ၣ်န့ၣ် ကစၢ်ယွၤဟ့ၣ်ဝဲသ့ၣ် ဒီးဖိခံဂၤတၢ်န့ၣ် ဘၣ်မုာ်ဘၣ်ခုၣ်က့ၤဝဲဒၣ်န့ၣ် ပထံၣ်ဘၣ်ဝဲဒၣ်န့ၣ်လီၤ. အဃိန့ၣ်လၢခံကတၢၢ် ယအဲၣ်ဒိးတဲလၢ ဖိသ့ၣ်ဧၢ, သ့ၣ်ညါလၢပၢ်အဲၣ်သုန့ၣ်တက့ၢ်. အဝဲမ့ၢ်အ့ၣ်လိာ်သုဘၣ်ဆၣ်နာ်က့န့ၣ် ပာ်ဖျါဝဲဒၣ်အတၢ်အဲၣ်မ့ၢ်တသ့ဘၣ်ဆၣ်နာ်က့န့ၣ်န့ၣ် အဝဲန့ၣ်အဲၣ်သုလီၤ. ပၢ်မ့မ့ၢ်ပဒိၣ်ဖးဒိၣ်လၢအတၢ်မၤလီၢ်ဘၣ်ဆၣ်နာ်က့န့ၣ် အဝဲမ့ၢ်ဟဲက့ၤတုၤလၢဟံၣ်န့ၣ် မ့ၢ်ဒၣ်တၢ်ခ့တၢ်ပှၤန့ၣ်လီၤ. တဘျီဃီန့ၣ် ပၢ်န့ၣ်မ့မ့ၢ်တၢ်ခ့တၢ်ပှၤလၢအဝဲအတၢ်မၤလီၢ် ဘၣ်ဆၣ်နာ်က့န့ၣ် တုၤမ့ၢ်ဟဲက့ၤတုၤလၢဟံၣ်န့ၣ် အဝဲန့ၣ်မ့ၢ်စ့ၢ်ကီးသရၣ်န့ၣ်လီၤ. အဃိန့ၣ်န့ၣ် ပကဘၣ်ဖိသ့ၣ်တဖၣ် ပကဘၣ်သ့ၣ်ညါလၢ ပၢ်အဲၣ်ပှၤ, ပၢ်ကဲတၢ်ခ့တၢ်ပှၤလၢပဂီၢ် မ့ၢ်လၢအအဲၣ်ပှၤအဃိန့ၣ်လီၤ. သရၣ်တဂၤတဲဝဲဒၣ် တၢ်မၤတၢ်ပဲာ်ပါအါထံ တဘျီဃီန့ၣ်န့ၣ် တၢ်ပၢ်လၢအတသ့ၣ်ညါတၢ်မုၢ်မုၢ်နီၢ်နီၢ်တဂၤန့ၣ် ကွၢ်ဝဲတဘျီဘၣ် ဒီးတဲဝဲဒၣ်တၢ်လၢ ဖိခွါဧၢ, နမၤပသ့တၢ်မ့ၢ်မ့ၢ်ပပၢ်ထဲအံၤညါန့ၣ်ဘၣ်လဲၣ်. ကစၢ်ယွၤတ့လီၤဝဲဒၣ် ပှၤကညီန့ၣ် တမ့ၢ်လၢအဲၣ်ဒိးဝဲဒၣ်ထဲလၢကအိၣ်မူဘၣ်ဝဲဒၣ်ပဲာ်ပဲာ်ပါပါဘၣ်. ကစၢ်ယွၤအဲၣ်ဒိးစ့ၢ်ကီးလၢ သုကအိၣ်မုာ်အိၣ်ခုၣ်, သူၣ်ခုသးခု သူၣ်ဖှံသးညီဒံး. အဃိန့ၣ် တဘၣ်မၤတၢ်ထဲန့ၣ်ညါတဂ့ၤ, အိၣ်ဘှံးအိၣ်သါတက့ၢ်. အပၢ်တဲအီၤတၢ်ကတိၤဝဲအံၤ အဝဲကမၢကမၣ်သ့ဝဲဒၣ်လီၤ. ဒီးတဘျီဃီန့ၣ် ပလၢၢ်ဘၣ်ဝဲဒၣ်, အိ ပၢ်တဂၤအံၤ တမ့ၢ်တၢ်နီတမံၤဘၣ်ဆၣ်နာ်က့န့ၣ်န့ၣ်, တမ့ၢ်ပှၤကူၣ်သ့ဘၣ်ဆၣ်နာ်က့န့ၣ်န့ၣ်, ဖဲထံၣ်ဝဲဒၣ်ဖိတဂၤအံၤန့ၣ် ပဲာ်ပါန့ၣ် အဝဲအသးတမုာ်ဘၣ်, ဒီးတဲဝဲလၢအိၣ်ဘှံးန့ၣ်တမ့ၢ်ဘၣ်န့ၣ် အဝဲတဲဝဲဒၣ်တၢ်ကတိၤဒ်အံၤ မ့ၢ်လၢတၢ်ကူၣ်သ့, ဒီးဖိတဂၤနာ်က့န့ၣ်န့ၣ် ပလၢၢ်ဘၣ်အတၢ်အဲၣ်န့ၣ်လီၤ. အဃိန့ၣ်န့ၣ် ဖိသ့ၣ်ဧၢ, သ့ၣ်ညါလၢပၢ်အဲၣ်သုန့ၣ်တက့ၢ်. ဒ်သိးနမုၢ်နံၤတဖၣ်ကထီထီၣ်လၢကီၢ်ပူၤ လၢယွၤနကစၢ်ဟ့ၣ်လီၤနၤဒီး ယူးယီၣ်နမိၢ်ဒီးနပၢ်တက့ၢ်. 2 မိၤၡ့ ဆၢဒိၣ် 20, 12 ပာ်ဖျါဝဲဒၣ်န့ၣ်လီၤ. အဃိန့ၣ် ဖိသ့ၣ်တဖၣ် သ့ၣ်ညါပၢ်အတၢ်အဲၣ်, ဒီးပၢ်သ့ၣ်တဖၣ်စ့ၢ်ကီး မ်ကမ့ၢ်ပၢ်လၢအဂ့ၤန့ၣ်တက့ၢ်. မ်ယွၤဆိၣ်ဂ့ၤက့ၤအကလုၢ်ကထါ ဒီးဆိၣ်ဂ့ၤက့ၤပှၤကိးဒံနီၢ်ဂၤဒဲးန့ၣ်တက့ၢ်. တၢ်